ဂီၤလၢအဂ့ၤ တမူတကိးသ့ၣ်တဖၣ် တဂီၤညါအံၤ ယဟံးန့ၢ်ဝဲဒၣ်တၢ်ကွဲးတခါ လၢ Matichon Online အဝဲကွဲးလီၤဝဲဒၣ်ဖဲတနံၤညါအံၤလီၤ 2 5 2021 ဂီၤခီ 7 နၣ်ရံၣ်အမံးနံး 20 တၢ်ကစီၣ်တၢ်ကွဲးအခိၣ်တီတဲဝဲဒၣ်လၢ Gen Z မြန်မာ เข้าป่าจับปืน รบเพื่อเสรีภาพ Gen Z န့ၣ် အခီပညီအဝဲဒၣ်ကဲဝဲ စၢၤသွဲၣ်သီ ခီပညီပှၤဆူညါတသိး ဆူညါတဒူၣ် ပှၤကီၢ်ပယီၤ ဆူညါတဒူၣ်သွံၣ်သီသ့ၣ်တဖၣ်န့ၣ် နုာ်လီၤဝဲဒၣ်လၢပှၢ်ပူၤ တဲဝဲဖီၣ်ထီၣ်ကျိ ဒ်သိးဒီးကဒုးတၢ်လၢတၢ်သဘျ့အဂီၢ်န့ၣ်လီၤ. အဝဲန့ၣ်ကဲဝဲဒၣ်တမ့ၢ်တၢ်ကစီၣ်ဘၣ်နီၤ ကဲဝဲဒၣ်တၢ်ကွဲးတခါ ယိၤကိးဝဲဒၣ်လၢ scoop မ့ၢ်နီၤ scoop နၢ်နုၢ် ဒီးအဝဲကွဲးဝဲဒၣ်ဆူမဲာ်ညါန့ၣ်ဒ်အံၤ တဲဝဲဒၣ်လၢကီၢ်ပယီၤ ဖဲတၢ်ဟံးဆူၣ်တၢ်စိတၢ်ကမီၤ ပှၤလၢအဟံးဆူၣ်တၢ်စိတၢ်ကမီၤအခိၣ်ကျၢၢ်ခိၣ်ဆၢၣ်တဂၤန့ၣ် ယဆိကမိၣ်သးလၢသုသ့ၣ်ညါမံၤလီၤ မ့ၢ် online စးထီၣ်ဝဲဒၣ်လၢလါ February ထီၣ် 1 သီ ဒီးအတၢ်ဟံးဆူၣ်တၢ်စိတၢ်ကမီၤတဘျီန့ၣ် တဲဝဲကဲထီၣ်ဝဲဒၣ်တၢ်မၤလိ တခါ လၢပှၤကီၢ်ပယီၤဖိသ့ၣ်တဖၣ်အဂီၢ် ဒ်အမ့ၢ်ဝဲဒၣ် ယိၤသူဝဲတၢ်ကတိၤ การปรองดองกับกองทัพกลายเป็นเป้าหมายทางการเมืองที่ไม่เป็นเหตุเป็นผลอีกต่อไป တဲဝဲဒၣ်လၢတၢ်ကမၤသကိးတၢ်မုာ်တၢ်ခုၣ်တၢ်ဃူတၢ်ဖိးဒီးပယီၤအသုးန့ၣ် မ့ၢ်တၢ်လၢ ကဲထီၣ်သးတသ့လၢၤဘၣ်န့ၣ်လီၤ. ไม่เป็นเหตุเป็นผลอีกต่อไป ယိၤတဲဝဲဒၣ် ဒီးတဲဝဲဒၣ်လီၤဂာ်ဒ်သိးဒီး နကအိၣ်လၢ ပယီၤသုးအတၢ်စိတၢ်ကမီၤဖီလာ်န့ၣ် တမ့ၢ်တၢ်လၢအဂ့ၤလၢၤဘၣ်. ခီပညီလၢခါဆူညါအဂီၢ်န့ၣ် တမ့ၢ်တၢ်လၢအဂ့ၤလၢၤဘၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်အဝဲအံၤန့ၣ် တမ့ၢ်တၢ်ဟံးဆူၣ်တၢ်စိတၢ်ကမီၤတိခိၣ်ကတၢၢ်တဘျီဘၣ်. ဒီးတမ့ၢ်စ့ၢ်ကီး တၢ်ဂဲၤဆၢထၢၣ်ကိးသတြီထီၣ်တိခိၣ်ကတၢၢ်တဘျီလၢကီၢ်ပယီၤအပူၤစ့ၢ်ကီးဘၣ်. ခီဖျိလၢတဲဝဲဒၣ် ပယီၤအတၢ်မၤသံမၤဝီပှၤကမျၢၢ်သ့ၣ်တဖၣ်န့ၣ် တမ့ၢ်စ့ၢ်ကီးတၢ်တိခိၣ်ကတၢၢ်တဘျီဘၣ်. ဒီးတၢ်မၤသံမၤဝီပှၤကမျၢၢ်ပှၤသဝီဖိသ့ၣ်တဖၣ်န့ၣ် မ့ၢ်တၢ်မၤဆူၣ် မ့ၢ်တၢ်ပၢဆူၣ်ပၢစိး မ့ၢ်တၢ်မၤနၢၤ ဒ်သိးဒီးပှၤသဝီဖိသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် အခီၣ်ညါသးဖီလာ်န့ၣ်လီၤ. တၢ်မၤလိလၢအပူၤကွံာ်တဲဝဲဒၣ်ဒ်သိးဒီး 1988 မ့ၢ်ဂ့ၤ ဖဲပှၤကၠိဖိသ့ၣ်တဖၣ်န့ၣ် ဂဲၤဆၢထၢၣ်ကိးဝဲဒၣ် ပကတဲတ့ၢ်မးလၢလိၣ်ဘၣ်ဝဲဒၣ် democracy ဒီးအဝဲဒၣ်ဖဲ 2007 သီဘုၣ်သီခါသ့ၣ်တဖၣ် အသုဝဲဟဲပာ်ဖျါထီၣ်သး အဃိသတးန့ၣ် တဲဝဲဒၣ်ကိးဘျီဒဲး ဖဲတၢ်ကိးသတြီ ဖဲတၢ်ပာ်ဖျါထီၣ်သးန့ၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်ဂ့ၤ ကိးဘျီဒဲး ဖဲတၢ်ကိးသတြီတၢ်ပာ်ဖျါထီၣ်သးန့ၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ် တၢ်ဟးဂူာ်ဟးဂီၤ တၢ်လီၤမၢ်သ့ၣ်တဖၣ်န့ၣ် ပိာ်ထွဲထီၣ်အခံကိးဘျီဒဲးစ့ၢ်ကီးန့ၣ်လီၤ. အဃိသတး တဲဝဲဒၣ် ပှၤဝ့ၢ်ဖိ ပှၤသဝီဖိသ့ၣ်တဖၣ်န့ၣ် မ့ၢ်တဂဲၤဆၢထၢၣ်ဒီးဒုးတၢ်ဘၣ်န့ၣ် နကဘၣ်အိၣ်ဝဲဒၣ်လၢပယီၤသုးအခီၣ်ညါသးဖီလာ်ထီဘိန့ၣ်လီၤ. အခီပညီန့ၣ် နမ့ၢ်တဂဲၤဆၢထၢၣ်ဘၣ်န့ၣ် နကဘၣ်အိၣ်ဒံး နကဘၣ်တူၢ်ဒံးဒၣ်တၢ် အကတၢၢ်အကတၢၢ်တအိၣ်ဘၣ်န့ၣ်လီၤ. အဃိသတးတဲဝဲဒၣ် လၢတၢ်ဂ့ၢ်အဃိသတးန့ၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် ကဘၣ်ဘူၣ်တၢ် ယိၤတဲဝဲဒၣ် นี่คือเหตุผลที่ว่าทำไมผู้ประท้วงหญิงชายชาวเมียนมาถึงได้กล้าหาญนัก ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်ဘူၣ်တၢ်ထဲအံၤညါန့ၣ် သ့ၣ်ညါဝဲဒၣ်လံ လၢတၢ်ပာ်ဖျါထီၣ်သးတဘျီလၢ်လၢ်န့ၣ် မ့ၢ်တၢ် ဒ်သိးဒီးနခါထီၣ်နခီၣ်ဆူတၢ်သံတကပၤလံန့ၣ်လီၤ. အဃိသတး တဲဝဲခါခါအံၤန့ၣ် ကဲထီၣ်ဝဲဒၣ်ပှၤသဝီဖိမ့ၢ်ဂ့ၤ ပှၤဝ့ၢ်ဖိမ့ၢ်ဂ့ၤ ပှၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ အသုဝဲသ့ၣ်တဖၣ်န့ၣ် ကဘၣ်ဒုးအိၣ်ထီၣ်ဝဲဒၣ် အသုး ယိၤကိးတဲဝဲဒၣ်လၢ กองทัพประชาชน ကဘၣ်ဒုးအိၣ်ထီၣ်ဝဲဒၣ် ဒီးဖဲတၢ်ဆၢကတီၢ် 2 လါ 3 လါအတီၢ်ပူၤအံၤ တဲဝဲဒၣ်လၢပထံၣ်ဘၣ်လၢပှၤသူၣ်စၢ်သးဘီၣ် လၢကီၢ်ပယီၤပူၤသ့ၣ်တဖၣ်န့ၣ် နုာ်လီၤဝဲဒၣ်ဆူပှၢ်ပူၤ ဖီၣ်ထီၣ်ဝဲဒၣ်တၢ်စုကဝဲၤ အတၢ်နာ်အတၢ်တိာ်ပာ် အကျဲအိၣ်ဒၣ်တၢ်ထဲတဘိ လၢကဘၣ်မၤ ကဘၣ်တြီဆၢကဒါက့ၤ ပယီၤသုးအတၢ်အၢတၢ်သီသ့ၣ်တဖၣ်အံၤန့ၣ် တဲာ်တဲာ်ဖျုဖျုန့ၣ်လီၤ. အဝဲန့ၣ်လီၤတံၢ်နီၤ ပထံၣ်ဘၣ်လၢယိၤတၢ်ကစီၣ်န့ၣ်ကွဲးလီၤဝဲဒၣ် ဖးယံာ်ညါလံ, ယိၤတၢ်ကစီၣ်န့ၣ်ကွဲးလီၤဝဲဒၣ်ဖးယံာ်ညါလံလၢဘၣ်ထွဲဘၣ်ဃးလိာ်သးဒီး အဝဲ ပှၤသူၣ်စၢ်သးဘီၣ်သ့ၣ်တဖၣ် လဲၤပာ်ဖျါထီၣ်အသးန့ၣ်, အဃိသတးဒီးန့ၣ်ဒီး ယတတဲဖျါထီၣ်ဘၣ်တၢ်တခါန့ၣ် အပူၤကွံာ်တဘျုးသီလံ, ဒီးတဲဝဲဒၣ်ပှၤလၢအပာ်ဖျါထီၣ်အဝံသးစူၤ ပှၤလၢအလဲၤနုာ်လီၤလၢပှၢ်ပူၤ ဒီးဖီၣ်ထီၣ်ဝဲဒၣ်တၢ်စုကဝဲၤလၢအကျါတဂၤ အမံၤဝဲဒၣ်လၢ Mon Mon, Mon Mon န့ၣ် အဝဲဒုးအိၣ်ထီၣ်ဝဲဒၣ်တၢ်က အသုးတဖု ကိးဝဲဒၣ်လၢ United Defense Force, အဝဲမ့ၢ်ဝဲဒၣ်ပှၤတဂၤ လၢအတီခိၣ်ရိၣ်မဲ ဒီးပှၤလၢအလဲၤပိာ်လိာ်သးခံဒီးအီၤသ့ၣ်တဖၣ်န့ၣ် ကအိၣ်ဝဲဒၣ်အဂၤ 200 ဃၣ်ဃၣ်, 250 ဃၣ်ဃၣ်, အဃိသတးဒီးအသုဝဲသ့ၣ်တဖၣ်န့ၣ်ဒီး သူဝဲဒၣ်တၢ်လီၢ်တၢ်ကျဲ လၢတၢ်လီၢ်တၢ်ကျဲလၢပှၢ်ပူၤတတီၤ လၢကလုာ်ဒူၣ်ဖီၣ်စုကဝဲၤအတၢ်လီၢ်တတီၤ, အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်သဘျ့, ဘၣ်ဆၣ်နာ်က့ဒီးန့ၣ် တမ့ၢ်လၢအသုဝဲသ့ၣ်တဖၣ်န့ၣ် ပကတဲတ့ၢ်မးလၢ အသုဝဲသ့ၣ်တဖၣ်န့ၣ် လိၣ်ဘၣ်ဒၣ်တၢ်သဘျ့မ့ၢ်နီၤ, လိၣ်ဘၣ်ဝဲဒၣ်တၢ်သဘျ့ ဘၣ်မတၤဒုးအဃိသတးလဲၣ်, သ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်န့ၣ် အအိၣ်ဒီးအတၢ်အၢတၢ်သီအါမးန့ၣ်လီၤ. ဝံၤဘျီန့ၣ် အဝဲ Mon Mon န့ၣ် တဲဝဲဒၣ်ဒ်အံၤ, ပဟဲဖဲအံၤန့ၣ် ဒ်သိးဒီးပကမၤလိသ့ပသးလၢသုးသ့ၣ်တဖၣ် တၢ်ဆၢကတီၢ် 3 လါ, အဃိသတးဒီးန့ၣ် တဲဝဲဒၣ် ယတဲဝဲ เป้าหมายของทั้งหมดตรงกัน นั่นคือจับอาวุธปฏิวัติ တဲဝဲဒၣ်လၢပတၢ်တိာ်ပာ်အိၣ်ထဲတခါလီၤ လၢပကဘၣ်ဖီၣ်တၢ်စုကဝဲၤ ဒီးပကဘၣ်ထီဒါကဒါက့ၤ ပယီၤသုးသ့ၣ်တဖၣ်န့ၣ်လီၤ. ဒီးအဝဲတဲဝဲဒၣ် တၢ်တဂၤအံၤလီၤဂာ်လၢက့ၤပိာ်မုၣ်မ့ၢ်နၤ Mon Mon တဂၤအံၤ တဲဝဲဒၣ်လၢပှၤလၢအဟဲသ့ၣ်တဖၣ်န့ၣ် မ့ၢ်ပှၤသးနံၣ်အိၣ်ဒၣ် 20 ဘျဲၣ်ဘျဲၣ်ဖိလီၤ. ဒီးအါဒၣ်တၢ်တက့ၢ်န့ၣ် မ့ၢ်ဒၣ်ပှၤကၠိဖိ, ဒီးအိၣ်စ့ၢ်ကီးဒီးပှၤလၢအနီၢ်ဒိၣ်တနီၤ အသးအိၣ်ဝဲဒၣ် 35, 40, ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်အါဒၣ်တၢ်တက့ၢ်န့ၣ် မ့ၢ်ဒၣ်ကိးဝဲဒၣ်လၢ Gen Z အဝဲဒၣ်ပှၤစၢၤသွဲၣ်သီ သွံၣ်လၢအသီသ့ၣ်တဖၣ်န့ၣ်လီၤ. အဃိသတးဒီးသုဝဲသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢပှၢ်ပူၤ မၤလိသ့အသး ဝံၤဘျီန့ၣ် ဒ်သိးဒီးကထီဒါက့ၤဝဲဒၣ်ပယီၤသ့ၣ်တဖၣ်န့ၣ်လီၤ. အသုးသ့ၣ်တဖၣ်န့ၣ်လီၤ. ဒီးပှၤသူၣ်စၢ်သးဘီၣ်သ့ၣ်တဖၣ်အံၤန့ၣ် တဲဝဲမ့ၢ်ပှၤလၢအသံဘူၣ်, ယိၤတဲဝဲဒၣ် คนหนุ่มสาวเหล่านี้เคยเป็นหน่วยกล้าตาย မ့ၢ်ပှၤလၢအသံဘူၣ် ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် တဲဝဲဒၣ်အိၣ်လၢဝ့ၢ်ပူၤ တချုးဟဲလီၤလၢပှၢ်ပူၤဘၣ်န့ၣ် အသုဝဲသ့ၣ်တဖၣ်န့ၣ် မ့ၢ်ပှၤလၢထီဒါပယီၤ ထီဒါဝဲဒၣ်လၢဝ့ၢ်ပူၤမ့ၢ်နီၤ ခီပညီန့ၣ် ပျီပျီဖျါဖျါလီၤ မ့ၢ်ပှၤလၢတပျံၤတၢ်သံဘၣ်. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ပကတဲတ့ၢ်မးလၢ အဝဲအိၣ်လၢဝ့ၢ်ပူၤလၢညါခါန့ၣ် တချုးဟဲလၢပှၢ်ပူၤဘၣ်န့ၣ် လဲၤပာ်ဖျါထီၣ်သးအဘျီသ့ၣ်တဖၣ်လၢအဘျီလီၤ. အဃိသတးဒီးန့ၣ် ဘၣ်စံၣ်ဒီးစံၣ်, ဘၣ်အိၣ်ခူသူၣ်ဒီးဘၣ်အိၣ်ခူသူၣ်လီၤ, ဘၣ်တြီဆၢဒီးတြီဆၢလီၤ. အဃိသတးဒီးပှၤသ့ၣ်တဖၣ်န့ၣ် အိၣ်ဒီးတၢ်လဲၤခီဖျိဒ်န့ၣ်ကိးနီၢ်ဂၤဒဲးလီၤ. ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် ခီနီၤ ပှၤသ့ၣ်တဖၣ်အံၤန့ၣ် အတၢ်လဲၤခီဖျိ မ့ၢ်ဘၣ်ဃးလၢသုးလၢသံၣ်တဖၣ်မ့ၢ်စှၤဘၣ်ဆၣ်နာ်က့န့ၣ်ဒီး တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢ ပကတဲတ့ၢ်မးလၢအသူၣ်ကတံာ်သးကတံာ်နီၤ ယိၤတဲဝဲဒၣ် လၢထံၣ်ဘၣ်ဝဲဒၣ်လၢအတမူအတကိးသ့ၣ်တဖၣ်န့ၣ် ဘၣ်တၢ်မၤသံမၤဆါအသုဝဲသ့ၣ်တဖၣ်န့ၣ် နးန့ၢ်ထွံၣ်နးန့ၢ်ထီၣ်ဒံး အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် အိၣ်ဒီးအသးသဟီၣ်ဆူၣ်န့ၢ်ဒံးအလီၢ်ဒံး ခီဖျိလၢထံၣ်ဘၣ်ဝဲဒၣ်တၢ်ဒ်န့ၣ်သ့ၣ်တဖၣ် ခီပညီန့ၣ် သးဒ်ဆါဒိၣ်ထီၣ် ထံၣ်ဘၣ်ဝဲဒၣ်လၢအတမူတကိးသ့ၣ်တဖၣ်န့ၣ် ဘၣ်သံ ဘၣ်ဒိဘၣ်ထံး အဃိသတးဒီးသုဝဲန့ၣ် အသးသဟီၣ်ဆူၣ်ထီၣ်ဝဲဒၣ်လၢကဘၣ်မၤဆၢကဒါက့ၤတၢ်န့ၣ်လီၤ. ဒ်သိးဒီးအဝဲတဂၤကိးဝဲဒၣ်မံၤလၢ Swin Min အံၤတဂၤန့ၣ် ကဲဝဲဒၣ်ပှၤကၠိဖိ လၢမၤလိဝဲဒၣ်ကသံၣ်သရၣ်တၢ်မၤလိ အသးအိၣ်ဝဲဒၣ် 24 နံၣ် မၤလိဝဲဒၣ်ကသံၣ်သရၣ်တၢ်မၤလိန့ၣ် လၢဝ့ၢ်တကူၣ်ပူၤ အဝဲဒၣ်တဲဝဲဒၣ်လၢတၢ်မၤလီၤပြံပြါဝဲဒၣ် ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ် အခီပညီပယီၤသုး အမၤလီၤပြံပြါဝဲဒၣ်ပှၤလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ယိၤတဲဝဲဒၣ်လၢ นอกจากกระหน่ำยิงแบบไม่เลือกหน้า ပယီၤသုးသ့ၣ်တဖၣ်န့ၣ် ခးဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် တဒွးဘၣ် မ့ၢ်ဖိသၣ် မ့ၢ်ပိာ်မုၣ် မ့ၢ်ပိာ်ခွါ မ့ၢ်ထွံၣ် မ့ၢ်ထီၣ်သ့ၣ်ညါဘၣ် ခးလၢကၠီလီၤ. ဒီးသူစ့ၢ်ကီးဝဲဒၣ်စုမ့ၣ်ပိၢ် တဲဝဲဒၣ် ဒီးသူစ့ၢ်ကီးဝဲဒၣ်ဒိၣ်ခိၣ်သၣ် RPG လၢတၢ်ခွဲးသိၣ်ခွဲးပျီကွံာ်ဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် ပကတဲတ့ၢ်မးလၢအသုဝဲန့ၣ် အိၣ်ဒီးတၢ်တူၢ်ဘၣ်ကိးနီၢ်ဂၤဒဲးလီၤ တဲဝဲဒၣ်ဒ်န့ၣ် ဒီးတၢ်လၢအနးကတၢၢ်န့ၣ် တဲဝဲဒၣ် ဆွ့မံပာ်ဖျါဝဲဒၣ်လၢ 29 သီလါမးစး လၢဒါကီၣ်အဝ့ၢ်ပူၤ တဲဝဲဒၣ်တၢ်တနံၤန့ၣ် ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် သံလီၤဂာ်မးဒ်သိးဒီးသ့ၣ်လၣ်လီၤဆှုန့ၣ်လီၤ. အသုဝဲသ့ၣ်တဖၣ်န့ၣ် တဲဝဲအိၣ်ဝဲဒၣ်လၢမဲာ်တဲအချၢ လၢတၢ်ဒီသဒၢအချၢ ဒီးတဲဝဲဒၣ်ထံၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် သူဝဲဒၣ်မ့ၣ်ပိၢ် ဝံၤဘျီန့ၣ်ဒီးလူၤခးဝဲဒၣ်ပှၤသဝီဖိပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ဒ်သိးထွံၣ်ဒ်သိးထိးလီၤတဲဝဲဒၣ် အပတီၢ်တုၤလၢခးဝဲဒၣ်တသံဘၣ်န့ၣ် ပှၤလၢအဘၣ်ဒိသ့ၣ်တဖၣ်န့ၣ် ကွံာ်လဲၤဘျးထီဝဲဒၣ်လၢကျဲမုၢ်ပူၤ ထူတံၢ်ယီၢ်ပျၢ်ဝဲဒၣ် မၤဝဲဒၣ်ကိးမံၤကိးက့ အဃိသတးဒီးတဲဝဲတၢ်တနံၤန့ၣ် ပှၤသံဝဲဒၣ် 114 ဂၤ အဝဲန့ၣ် ပကတဲတ့ၢ်မးလၢတဲဝဲဒၣ် ဆွ့မံတဲဝဲဒၣ်လၢ သးတၢ်ဝံသးစူၤန့ၣ် သီၣ်တဲာ်ကွံာ်န့ၢ်သးဖဲတၢ်တနံၤန့ၣ်လီၤ. အခီပညီန့ၣ်ဒုး တယာ်လီၤသးသးမ့ၢ်အိၣ်ဒံး လၢဝ့ၢ်ပူၤတံၢ်တံၢ်ဒံးဒုး တကဲထီၣ်လၢၤဘၣ် တၢ်တခါအံၤ အဃိသတး အဝဲဒၣ် ကၢၢ်ကဒါက့ၤအခိၣ် နုာ်လီၤကဒါလၢပှၢ်ပူၤ တဲလီၤသးလၢတမူတကိးသ့ၣ်တဖၣ်န့ၣ် အဝဲဒၣ်ဟဲမၤလိသ့အသး ဒ်သိးဒီးကမၤဆၢကဒါက့ၤ သုးလၢအအၢအသီတဖုအံၤန့ၣ်လီၤ. ဒီးတၢ်တခါန့ၣ် နီၢ်ကီၢ်တ့ၢ်ဖးထီန့ၣ်နၤ ယမ့ၢ်တဲဒုးဘၣ်ဒီး ကဘၣ်ဒံးမနံၤ 10 ညါ ယဆိကမိၣ်သးလၢ okay ယတတဲလၢၤဘၣ် အဂ့ၢ်အကျိၤလၢအရ့ဒိၣ်ရ့ဒိၣ်န့ၣ်ဒီး အိၣ်ဒၣ်တၢ်အဝဲအံၤလီၤ. အဃိသတးဒီးန့ၣ် ပထံၣ်ဘၣ်လၢပှၤသးစၢ်သ့ၣ်တဖၣ် လၢကီၢ်ပယီၤပူၤ အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး ခီဖျိလၢတၢ်သူၣ်ဟ့သးဟ့ တၢ်သူၣ်တမုာ်သးတမုာ်ဘၣ် လၢအသုဝဲသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်ဒီးတူၢ်ဘၣ်ဝဲဒၣ်န့ၣ် အဃိသတး အဝဲအံၤန့ၣ် အသုဝဲသ့ၣ်တဖၣ်န့ၣ် ဟဲဒီးကရၢကရိထီၣ်အသး ဒီးဒုးကဲထီၣ်ဝဲဒၣ် ပှၤစိာ်တၢ်စုကဝဲၤတဖု ဒ်သိးဒီးယတဲမုၢ်ကီၢ်န့ၣ်လီၤ ကိးဝဲဒၣ်မံၤလၢ United Defense Force မ့မ့ၢ်လၢအသုဝဲသ့ၣ်တဖၣ်ဟဲမၤလိသးတၢ်လီၢ်တၢ်ကျဲဖဲလဲၣ်န့ၣ်ဒီး ယဆိကမိၣ်သးလၢယတတဲဘၣ်. ပယီၤတၢ်ကစီၣ်နာ်က့လီၤလဲၤလူၤပံလံ. အဃိသတးဒီးန့ၣ်ဒီး အဝဲအံၤန့ၣ် ယိၤပှၤကွဲးတၢ်တဂၤန့ၣ် ခီပညီအဲၣ်ဒိးတဲဝဲဒၣ်လၢ ပှၤသူၣ်စၢ်သးဘီၣ်သ့ၣ်တဖၣ်အတၢ်တူၢ်ဘၣ် လၢတူၢ်ဝဲဒၣ်တန့ၢ်ကီၢ်ဝဲဒၣ်တကဲလၢၤဘၣ်အဃိသတးဒီး ကျဲအိၣ်က့ၤဒၣ်တၢ်ထဲတဘိ လၢကဘၣ်စံၣ်ဒီးဖီၣ်ထီၣ်တၢ်စုကဝဲၤ ဝံၤဘျီန့ၣ် က့ၤထီဒါဆၢက့ၤ သုးလၢအအၢသီသ့ၣ်တဖၣ်အံၤန့ၣ်လီၤ. လၢအပူၤကွံာ်နာ်က့ ဖဲ 1988 ဖဲန့ၣ်ပှၤကၠိဖိသနာ်က့စံၣ် ဟဲစံၣ်နုာ်ဝဲဒၣ် လၢ ပပှၤကလုာ် ပှၤမၤတၢ်ပၢၢ်ဆၢအလီၢ် ဒီးဒုးအိၣ်ထီၣ်ဝဲဒၣ်သုးမုၢ်သံဘိတုၤခါအံၤန့ၣ်အိၣ်ဒံး. အဃိသတးဒီးန့ၣ်ဒီး ပကတဲတ့ၢ်မးလၢ တဝီဝံၤတဝီ တဝီဝံၤတဝီ တၢ်လၢအကဲထီၣ်သးဒီးပှၤကီၢ်ပယီၤဖိသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ပကထံၣ်တ့ၢ်မးလၢဖဲ မ့ၢ်အီၤလၢဟံးဆူၣ်တၢ်စိတၢ်ကမီၤသီသီအဆၢကတီၢ်ခါန့ၣ်ဒီး ပထံၣ်ဘၣ်လၢပှၤပယီၤဖိတနီၤနီၤ အသုဝဲသ့ၣ်တဖၣ်န့ၣ် မုၢ်လၢ်ဝဲဒၣ်လၢကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်န့ၣ် ကလဲၤဒီသဒၢ ကလဲၤတြီဆၢအီၤ ကလဲၤမၤစၢၤအီၤစ့ၢ်ကီး ဒ်အမ့ၢ်ဝဲဒၣ်ပပှၤကလုာ်ပှၤကညီလၢအစိာ်တၢ်စုကဝဲၤမ့ၢ်ဂ့ၤ, လၢကလုာ်အဂၤလၢအစိာ်တၢ်စုကဝဲၤမ့ၢ်ဂ့ၤသ့ၣ်တဖၣ် အသုဝဲန့ၣ်အိၣ်ဒီးတၢ်မုၢ်လၢ်ဒိၣ်မးအဆၢကတီၢ်ဖဲန့ၣ်ခါန့ၣ်, ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ်လၢခံဘျီန့ၣ် ပကတဲတ့ၢ်မးလၢအသုဝဲ ဘၣ်သဂၢၢ်ဒီးတၢ်ဆီၣ်သနံးအါထီၣ်အါထီၣ်ဘျီန့ၣ်ဒီး တူၢ်ဝဲဒၣ်တကဲလၢၤဘၣ်ဘျီန့ၣ် ဟဲစံၣ်ထီၣ်ဝဲဒၣ် ဒီးဟဲဖီၣ်ဝဲဒၣ်တၢ်စုကဝဲၤဒ်သိးဒီးကက့ၤတြီဆၢကဒါက့ၤဝဲဒၣ်န့ၣ်လီၤ. အဃိသတးဒီးယဆိကမိၣ်သးလၢ ပဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ် တလိၣ်လၢယတဲအါဘၣ် ယဆိကမိၣ်သးလၢသုကသ့ၣ်ညါဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤ လၢအကဲထီၣ်သးလၢကီၢ်ပယီၤပူၤဂ့ၢ်လီၤ. ဘၣ်မတၤဒ်လဲၣ်သု လဲၤတုၤလၢကီၢ်သၢဘ့ၣ်တဘ့ၣ် ကီၢ်လွံၢ်ဘ့ၣ်တဘ့ၣ်န့ၣ် တမ့ၢ်လၢတၢ်ဂ့ၢ်ဂူာ်ဂၤဘၣ် မ့ၢ်တၢ်ဂ့ၢ်တခါအံၤလီၤ. ခီဖျိလၢတူၢ်ပယီၤအတၢ်အၢတၢ်သီတကဲဘၣ် အဃိသတးန့ၣ်ဒီး သုလဲၤတုၤဘၣ်လၢ ကီၢ်သၢဘ့ၣ်ကီၢ်လွံၢ်ဘ့ၣ်တဘ့ၣ်န့ၣ်လီၤ. အဃိသတးန့ၣ် ဒ်သိးဒီးယတဲန့ၣ်လီၤ ယတလိၣ်တဲသုအါဘၣ် ယဆိကမိၣ်သးလၢသုကနၢ်ပၢၢ် ဘၣ်ဃးဒီးပယီၤသုးအတၢ်အၢတၢ်သီသ့ၣ်တဖၣ်အံၤ အဂ့ၢ်အကျိၤဂ့ၤန့ၢ်ဒံးယၤ လီၤတံၢ်လီၤဆဲးန့ၢ်ဒံးယၤ သုတၢ်တူၢ်ဘၣ်သ့ၣ်တဖၣ်န့ၣ် ကအၢကသီထဲလဲၣ် တဂၤဒီးတဂၤဒီးတဒ်သိးဘၣ်. အဃိသတးန့ၣ် စၢၤသွဲၣ်သီသ့ၣ်တဖၣ် အသုဝဲဘၣ်ဖီၣ်ထီၣ်တၢ်စုကဝဲၤန့ၣ် ဒ်န့ၣ်အသိး အိၣ်ဒီးအတၢ်တူၢ်ဘၣ်တလီၤဆီဒီး အဝဲဒၣ် သု လၢလဲၤတုၤလၢကီၢ်ချၢသ့ၣ်တဖၣ်န့ၣ်ဘၣ်. အဝဲအံၤမ့ၢ်ဝဲဒၣ်တၢ်ကွဲးတခါ လၢတဂီၤညါအံၤ လၢယဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.